Hello အံၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် September 12 သီနီၤ, 2020 ဒီးမ့ၢ်ဝဲဒၣ် Saturday မ့ၢ်နီၤ, မုၢ်ဘူၣ်မ့ၢ်နီၤ. ဒီးတၢ်ကစီၣ်လၢ တနံၤညါအံၤန့ၣ် သုကနၢ်ဟူဘၣ်န့ၣ် အိၣ်ဝဲဒၣ်ကလုာ်ကလုာ်ဒီး ယဟဲထီၣ် live show ဝဲဒၣ်တစဲး ဘၣ်မနုၤဃိလဲၣ်နီၤ, တၢ်ကစီၣ်ရ့ဒိၣ်န့ၣ် အိၣ်အဃိသတးန့ၣ်နီၤ ဟဲထီၣ် live show ဝဲဒၣ်တစဲးနီၤ. ဒီးတၢ်ကစီၣ်အဆိကတၢၢ်လၢကဟ့ၣ်ခီဟ့ၣ်နီၤခဲအံၤန့ၣ်နီၤ, ဘၣ်ဃးဝဲဒၣ်လၢအဝဲန့ၣ်မ့ၣ်အူအီၣ်တၢ်လၢကီၢ်အမဲရကၤ အဝဲန့ၣ် ကီၢ်အမဲရကၤမုၢ်နုာ်မ့ၢ်နီၤ, West Coast နီၤ, West န့ၣ်ကဲဒၣ်မုၢ်နုာ်မ့ၢ်နီၤ, Coast န့ၣ် အကဲဒၣ်ဒ်သိးပီၣ်လဲၣ်ကျိာ်တၢ်လီၢ်မ့ၢ်နီၤ. အဃိသတးန့ၣ်နီၤ ကဲဒၣ် state လၢအမ့ၢ်ဝဲဒၣ်နီၤ လီၤဆီဒၣ်တၢ် California နီၤ, Washington ဒီးအဝဲန့ၣ် Oregon နီၤ, state သၢဘ့ၣ်လၢအဝဲဒၣ်လၢ West Coast နီၤ, မ့ၣ်အူအီၣ်တၢ်န့ၣ်နီၤ အဝဲသ့ၣ်ကွၢ်ဆၢၣ်မဲာ်ဘၣ်ဝဲဒၣ်ဒိၣ်ဒိၣ်မုၢ်မုၢ်နီၤ, လၢတနံၣ်ညါအံၤနီၤ. ဒီး တနံၣ်ညါအံၤန့ၣ်နီၤ နမ့ၢ်ကွၢ်န့ၣ် ထဲဒၣ်လီၤလၢ 2021 နံၣ်လီၤန့ၣ်နီၤ, မ့ၣ်အူအီၣ်တၢ်န့ၣ်နီၤ ကဲထီၣ်ဝဲဒၣ်လၢတၢ်လီၢ်တဘျုးတီၤလၢကီၢ်အမဲရကၤပူၤနီၤ. ဒီးမ့ၣ်အူအီၣ်တၢ်န့ၣ်နီၤ ကဲထီၣ်ဝဲဒၣ် မ့ၣ်အူအီၣ်တၢ်န့ၣ် ကဲထီၣ်ဝဲဒၣ်နီၤ 3,9829 ခါညါမ့ၢ်နီၤ, 3,9829 ညါနီၤ. အဃိသတးန့ၣ်နီၤ မ့ၢ်ဘၣ်ကွၢ်န့ၣ် တနံၤညါအံၤ ကီၢ်အမဲရကၤကွၢ်ဆၢၣ်မဲာ်ဘၣ်တၢ်ဖးနးညါနီၤ, ကလံၤမုၢ်ဒီးလီၤက့နီၤ, မ့ၣ်အူအီၣ်တၢ်က့နီၤ, ဒီးတၢ်ဆါနာ်က့နီၤ, ထိၣ်တတီၤဒီးဟီၣ်ခိၣ်ဒီဘ့ၣ်န့ၣ် ပံာ်ပူၤအါကတၢၢ်လၢကီၢ်အမဲရကၤလီၤနီၤ. ဒီးပာ်ဃုာ်စ့ၢ်ကီးဒီးပှၤ protest နီၤ, BLM အဝဲန့ၣ် protest မ့ၢ်ဂ့ၤ, ဒီးတၢ်ဃုထၢမ့ၢ်ဂ့ၤနီၤ. အဃိသတးန့ၣ်နီၤ အဝဲန့ၣ် ကီၢ်အမဲရကၤကွၢ်ဆၢၣ်မဲာ်ဘၣ်တၢ်နးဒိၣ်မးဒီး တၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ်နီၤ, တဲဝဲဒၣ်လၢ မူခိၣ်ကလံၤသီဝီတၢ်အိၣ်သးန့ၣ်နီၤ အဝဲန့ၣ်ဂ့ၤထီၣ်တစဲးမ့ၢ်နီၤ, လၢတနံၤညါအံၤနီၤ အကဲထီၣ်ဝဲဒၣ်တၢ်မၤစၢၤလၢပတဲတၢ်လဲၣ် ပှၤမၤသံဝဲဒၣ်မ့ၣ်အူမ့ၢ်နီၤ, firefighters သ့ၣ်တဖၣ်နီၤ, လၢအလီၤဘှံးလီၤတီၤသ့ၣ်တဖၣ်လၢအဒုးဝဲဒၣ်မ့ၣ်အူတခါအံၤနီၤ. ဒီး တဲဝဲဒၣ်ခီဖျိလၢအဝဲန့ၣ် ကလံၤဟဲအူန့ၣ်စၢ်လီၤ, ဘျီန့ၣ်ကလံၤအူတၢ်န့ၣ် စုာ်စီးတစဲးအဃိသတးန့ၣ်နီၤ, လီၤဂာ်လၢတၢ်မုၢ်လၢ်အိၣ်ထီၣ်ဝဲဒၣ်လၢကကဲထီၣ်တၢ်မၤစၢၤလၢနီၤ အဝဲန့ၣ် ပှၤမၤသံမ့ၣ်အူတဖၣ်အဂီၢ်နီၤ. ဒ်န့ၣ်အသိးနီၤ ပှၤမၤသံမ့ၣ်အူန့ၣ် အနီၣ်ဂံၢ်တလၢဘၣ်အဃိ အဝဲသ့ၣ်နီၤ မၤန့ၢ်ဝဲဒၣ်ပှၤလၢအလီၤဘၣ်ဝဲဒၣ်ဃိာ်မ့ၢ်နီၤ, ပှၤအဝဲန့ၣ်ဃိာ်ဖိသ့ၣ်တဖၣ် လၢအဝဲန့ၣ်ကမၤသံစၢၤဝဲဒၣ်မ့ၣ်အူစ့ၢ်ကီးနီၤ လၢ California ဖဲန့ၣ်နီၤ. ဒီးတဲဝဲဒၣ်နီၤ တုၤလၢခဲခဲအံၤန့ၣ်နီၤ ပှၤလၢအကထိသ့ၣ်တဖၣ်န့ၣ်နီၤ တၢ်သူလီၢ်သူကျဲအီၤမ့ၢ်နီၤ, no rain နီၤ, မူခိၣ်တစူၤဒံးဘၣ်မ့ၢ်နီၤ, တၢ်သူလီၢ်သူကျဲအီၤနီၤ. ဒီး Oregon အ governor မ့ၢ်နီၤ, Oregon အဝဲန့ၣ် ပဒိၣ်လၢအမ့ၢ်ဒၣ် Kate Brown နီၤ, လၢအဝဲန့ၣ် Friday နီၤ, မဟါကတနံၤန့ၣ်နီၤ တဲလီၤဝဲဒၣ်လၢအဝဲသ့ၣ် state န့ၣ်နီၤ ပှၤ 40000 န့ၣ်နီၤ ပှၤ evacuate အီၤနီၤ, evacuate စံးတၢ်န့ၣ် ပှၤမၤသူလီၢ်သူကျဲမ့ၢ်နီၤ, ပှၤဂၤ 40000 ဘျဲၣ်နီၤ. ဒ်န့ၣ်အသိးနီၤ တဲဝဲဒၣ်လၢ ပှၤနီၤ ပှၤ state ဖိမ့ၢ်နီၤ resident န့ၣ်နီၤ 50000 ဘျဲၣ်ညါန့ၣ်နီၤ အိၣ်ဝဲဒၣ်လၢ ပှၤဟ့ၣ်ဝဲဒၣ်တၢ်ပလီၢ်လၢကဘၣ်ပတဲတၢ်လဲၣ် ကဘၣ်သုးလီၢ်သုးကျဲမ့ၢ်နီၤ. အဃိသတးန့ၣ် အဝဲဟ့ၣ်ကူၣ်ဝဲဒၣ်နီၤ state ဖိသ့ၣ်တဖၣ်နီၤ လၢ Oregon တဖၣ် ဒ်သိးကအိၣ်စီၤမဲာ်စီၤနါနီၤ, ဒ်သိးကဒိကနၣ်ဝဲဒၣ် အဝဲန့ၣ်တၢ်ဟ့ၣ်ပလီၢ်ဒီးကအိၣ်စီၤမဲာ်စီၤနါနီၤ. ဒီးပှၤလၢ ပှၤမၤဟးထီၣ်လၢဟံၣ်ဃီသ့ၣ်တဖၣ်မ့ၢ်နီၤ အဝဲသ့ၣ်တဖၣ်ဃုဝဲဒၣ်တၢ်လီၢ်တၢ်ကျဲလဲၤအိၣ်ဝဲဒၣ်လၢ shopping mall မ့ၢ်နီၤ, လၢ ဆိုင်ဖာဒိ shopping mall အ parking lot သ့ၣ်နီၤ. ဘျီဒ်န့ၣ်လၢအဝဲန့ၣ် ကါ parking lot ဆိုင်ဖာဒိသ့ၣ်အကါ parking lot သ့ၣ် ဒီးလၢ Oregon Convention Center ဖဲန့ၣ်နီၤ လၢအဝဲန့ၣ် Portland ဖဲန့ၣ်နီၤ. ဒီး Portland န့ၣ်မ့ၢ်ဝဲဒၣ် Oregon အဝ့ၢ်ခိၣ်ဒီးမ့ၢ်စ့ၢ်ကီးဒၣ်ဝ့ၢ်အဒိၣ်ကတၢၢ်တဖျၢၣ်လၢအဝဲန့ၣ် Oregon ဖဲန့ၣ်မ့ၢ်နီၤ. အဃိသတးန့ၣ်နီၤ ဟံၣ်ဖိဃီဖိတနီၤဒ်န့ၣ် အဝဲသ့ၣ်အိၣ်ဝဲဒၣ်လၢ RVs မ့ၢ်နီၤ, RVs န့ၣ် ကါဖးဒိၣ်လၢအလီၤဂာ်ဒ်သိးဟံၣ်တခါန့ၣ်မ့ၢ်နီၤ. ဒီး Daniel Oliver လၢအသးနံၣ်အိၣ် 40 မ့ၢ်နီၤ, ဒီးအတဲဝဲ အတဲပျါဝဲဒၣ်တၢ်ကစီၣ်မ့ၢ်နီၤ, တဲဝဲဒၣ်လၢအဝဲန့ၣ် သးတူၢ်လိာ်ဝဲဒၣ်လၢအဝဲန့ၣ် ပှၤဟ့ၣ်လီၤတၢ်ကလုၢ်လၢကဘၣ်ဟးထီၣ်န့ၣ် သးတူၢ်လိာ်နီၤ, ဘၣ်ဆၣ်ဒီးနီၤ တဲ သးလီၤဘှံးဒိၣ်မးနီၤ, သးလီၤဘှံးဒိၣ်မးလၢအဝဲန့ၣ် ပတဲတၢ်လဲၣ် သူၣ်ထီၣ်တၢ်အိၣ်မူဒီးအဝဲန့ၣ်မ့ၣ်အူအီၣ်ဒီးဟးဂူာ်ဟးဂီၤနီၤ, ဟံၣ်သ့ၣ်မတၤသ့ၣ်န့ၣ် ဟးဂီၤမ့ၣ်အူအီၣ်ကွံာ်ဒီးဘၣ်စးထီၣ်က့ၤတၢ်အိၣ်မူလၢအသီသီန့ၣ်နီၤ, တဲဒၣ်လီၤဘှံးဒိၣ်မးနီၤ. ဒီးအဝဲသ့ၣ်အိၣ်ခိးဝဲဒၣ်လၢအဝဲန့ၣ် ဂၤတဲာ်ဂီၤမ့ၢ်နီၤ, Red Cross တၢ်မၤစၢၤသ့ၣ်မတၤသ့ၣ် ကဟဲမၤစၢၤဝဲသ့ၣ်နီၤ, ဒီးလၢ parking lot န့ၣ်နီၤ အဝဲသ့ၣ်ပာ်လီၤဝဲဒၣ်တၢ်ဖိတၢ်လံၤသ့ၣ် ဆၢမုၢ်လၢ်လၢမူခိၣ်တစူၤဘၣ်မ့ၢ်နီၤ, ဘၣ်မနုၤဃိလဲၣ်နီၤ, တနီၤနီၤန့ၣ် အိၣ်လၢသိလ့ၣ်ပူၤတတြီက့ဘၣ်မ့ၢ်နီၤ, အဝဲသ့ၣ်အိၣ်လၢ parking lot လၢပှၤ ဖးဝဲဒၣ်ကါလီၤလၢတၢ်ပျီအူဒ်န့ၣ်လီၤနီၤ. ဒီးပှၤသးပှၢ်သ့ၣ်အိၣ်နီၤ, ပှၤဖိသၣ်သ့ၣ်အိၣ်ဒီးအဝဲန့ၣ် အိၣ်ဃုာ်စ့ၢ်ကီးဝဲဒၣ်ပှၤလၢအလီၤဘျ့လီၤတီၤသ့ၣ်တဖၣ်နီၤ, ဒီးပာ်လီၤတၢ်ဖိတၢ်လံၤတၢ်ဘိၣ်တၢ်စၢၤသ့ၣ်လၢဖးက့ၤလီၤမ့ၢ်နီၤ. အဃိသတးန့ၣ်နီၤ လီၤသးကညီၤဒိၣ်မးနီၤ. ဒီးအဝဲန့ၣ်နီၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢနီၤ ပှၤသံဝဲဒၣ်လၢ California ဒီး Oregon နီၤ, ဒီး Washington State သၢဘ့ၣ်လၢာ်နီၤ, ဘၣ်ဃးဝဲဒၣ်လၢမ့ၣ်အူအီၣ်တၢ်ဝဲအံၤန့ၣ်နီၤ 27 ဂၤမ့ၢ်နီၤ, လၢတနံၤညါအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ. ဒီးတဲဝဲအဝဲန့ၣ် ပှၤဘၣ်မူဘၣ်ဒါဒ်န့ၣ် တဲဝဲဒၣ်မ့ၢ်နီၤ, မ့ၣ်အူအီၣ်တၢ်န့ၣ်နီၤ စးထီၣ်လၢမ့ၣ်အူအီၣ်တၢ်န့ၣ် ပှၤလၢအထံၣ်သ့ၣ်တဖၣ်ဟးလီၤမၢ်မ့ၢ်နီၤ, ပှၤတထံၣ်က့ၤဒံးဘၣ်, ပှၤတထံၣ်အကၠိစ့ၢ်ကီးဘၣ်. အဃိသတးန့ၣ်နီၤ အဝဲသ့ၣ်တဲဝဲဒၣ်ဘၣ်သ့ၣ်သ့ၣ်လၢခံန့ၣ်မ့ၢ်နီၤ, ပှၤသံကထံၣ်အါထီၣ်ဝဲဒၣ်ပှၤသံမ့ၢ်နီၤ. ဒီးအဝဲန့ၣ်လၢ Saturday morning နီၤ, တနံၤညါအံၤဂီၤခီန့ၣ်နီၤ, အဝဲန့ၣ်ကီၢ်အမဲရကၤနီၤ, မ့ၣ်အူ ပှၤမၤသံမ့ၣ်အူကရၢမ့ၢ်နီၤ, Fire Service လၢအဝဲန့ၣ် Mount Hood National Forest ဖဲန့ၣ်နီၤ, အဝဲသ့ၣ်တဖၣ်န့ၣ်နီၤ တဲဝဲဒၣ်လၢ ခီဖျိဝဲဒၣ်လၢအဝဲန့ၣ် တၢ်အၢၣ်သ့ၣ်တီၢ်ယၤနီၤ, တၢ်အၢၣ်သ့ၣ်တီၢ်န့ၣ်နီၤ, အဝဲန့ၣ် ပတဲတၢ်လဲၣ် မၤ လၢမ့ၢ်ဃးဝဲဒၣ်မ့ၢ် မူခိၣ်ကလံၤသီၣ်ဂီၤတၢ်ဟူးတၢ်ဂဲၤမ့ၢ်နီၤ, ဒ်သိးကလံၤသ့ၣ်တအူဆူၣ်ဆူၣ်ဘၣ်နီၤ, အဃိသတးန့ၣ်နီၤ ဘၣ်သ့ၣ်သ့ၣ်ကကဲထီၣ်တၢ်မၤစၢၤနီၤ. ဒီးဘၣ်ဃးဝဲဒၣ်လၢမူခိၣ်ကလံၤသီၣ်ဂီၤန့ၣ်နီၤ, ပှၤကွၢ်ထွဲဒၣ်မူခိၣ်ကလံၤသီၣ်ဂီၤတဲဒၣ်နီၤ, တနံၣ်ဘၣ်တနံၣ်န့ၣ်နီၤ မူခိၣ်ကလံၤသီၣ်ဂီၤနီၤ တၢ်ဆီတလဲန့ၣ်အိၣ်ထီၣ်နီၤ, ဒီးလၢတၢ်လၢပနၢ်ဟူလၢအပူၤကွံာ်အနံၣ်လၢ 10 20 န့ၣ်နီၤ, ခဲအံၤန့ၣ် ပကွၢ်ဆၢၣ်မဲာ်ဘၣ်လံနီၤ, တၢ်ကိၢ်အါထီၣ်နီၤ, ဟီၣ်ခိၣ်ဖျၢၣ်ကိၢ်သွါအါထီၣ်နီၤ, ဒီးမူခိၣ်ကလံၤသီၣ်ဂီၤတဘၣ်လီၢ်ဘၣ်စးဘၣ်နီၤ, အဃိသတးန့ၣ်နီၤ လီၤဆီဒၣ်တၢ်နီၤ လၢတၢ်ကိၢ်ကီၢ်သ့ၣ်တဖၣ် အဝဲသ့ၣ်ကွၢ်ဆၢၣ်မဲာ်ဘၣ်ဝဲဒၣ် ကလံၤမုၢ်သီၣ်ဂီၤလီၤမ့ၢ်ဂ့ၤ ဒီးမ့ၣ်အူအီၣ်တၢ်မ့ၢ်ဂ့ၤနီၤ, အဃိသတးန့ၣ်နီၤ အကဲဝဲဒၣ်တၢ်လၢပကြၢးပလီၢ်မ့ၢ်နီၤ, ဘၣ်ဃးဝဲဒၣ်လၢမူခိၣ်ကလံၤသီၣ်ဂီၤဆီတလဲအသးနီၤ, ဒီးတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢနီၤ Monday ခဲကၢၤမ့ၢ်နီၤ, လၢ Monday ခဲကၢၤန့ၣ်နီၤ ကီၢ်ခိၣ် Donald Trump ကလဲၤလီၤဝဲဒၣ်လၢ အဝဲန့ၣ် California မ့ၢ်နီၤ, ကလဲၤလီၤဝဲဒၣ်လၢ California လၢမ့ၣ်အူအီၣ်တၢ်အလီၢ်မ့ၢ်နီၤ, ဒီး အဝဲန့ၣ် ကလဲၤလီၤစ့ၢ်ကီးဝဲဒၣ်လၢအ campaign အဂီၢ်မ့ၢ်နီၤ, လၢအဝဲန့ၣ် အဝဲ တၢ်ဟူးတၢ်ဂဲၤလၢအဝဲ campaign လၢပှၤကဃုထၢခံဘျီတဘျီအဂီၢ်နီၤ, ဒီးမ့မ့ၢ်ဝဲဒၣ်လၢအဝဲန့ၣ် Democrat presidential challenge နီၤ, Democrat အပှၤဃုထၢလၢအမ့ၢ်ဝဲဒၣ်နီၤ ကီၢ်ခိၣ်လီၢ်လံၤ အဝဲန့ၣ် Joe Biden အီၤဒ်န့ၣ်နီၤ, အတဲဝဲဒၣ်လၢအ statement မ့ၢ်နီၤ, တဲဝဲဒၣ်လၢ အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လၢအတၤတၢ်ဒီးပှၤမ့ၢ်နီၤ, ခီဖျိဝဲဒၣ်လၢနီၤ ပှၤတဟံးမူဟံးဒါလီၤတံၢ်လီၤဆဲးဒီး အဝဲန့ၣ် မၤဂ့ၤထီၣ်ဝဲဒၣ်ပာ်ဖှိၣ်မၤသကိးဒီးထံဂုၤကီၢ်ဂၤ ဘၣ်ဃးဝဲဒၣ်လၢ ကဒုးဝဲဒၣ် climate change မ့ၢ်နီၤ, မူခိၣ်ကလံၤသီၣ်ဂီၤတၢ်ဆီတလဲအံၤဘၣ်နီၤ, ဒီးအဝဲအဲၣ်ဒိးတဲဝဲဒၣ် Donald Trump နီၤ, နသ့ၣ်ညါလီၤ အဝဲန့ၣ် အဝဲသ့ၣ်ခဲအံၤန့ၣ် ပြၢလိာ်သးမ့ၢ်နီၤ, အဃိသတးန့ၣ် နကနၢ်ဟူဘၣ်တၢ်ကတိၤလၢခံခီယၢ်ပၤန့ၣ် ကတိၤထီဒါလိာ်သးနီၤ, ဒီးအဝဲန့ၣ် ဘၣ်ဃးဝဲဒၣ်လၢအဝဲန့ၣ် မ့ၣ်အူအီၣ်တၢ်အဂ့ၢ်အကျိၤလၢအဝဲန့ၣ် အဝဲန့ၣ် West Coast မ့ၢ်နီၤ, ကီၢ်အမဲရကၤ မုၢ်နုာ်ပီၣ်လဲၣ်ကျိၤနီၤ, ဒီးတၢ်ဆၢကတီၢ်အိၣ်တစဲးဒံးအဃိန့ၣ်နီၤ, ယအဲၣ်ဒိးတဲဘၣ်ဃးဝဲဒၣ်လၢမဟါကတနံၤန့ၣ် ပထံၣ်ဘၣ်လၢလၢ Facebook န့ၣ်နီၤ, ဟံၣ်ဖိဃီဖိတဒူၣ်လၢ ပှၤကညီဟံၣ်ဖိဃီဖိတဒူၣ်လၢအအိၣ်လၢ Utah န့ၣ်မ့ၢ်နီၤ, အဝဲသ့ၣ် ပှၤဟဲပာ်လီၤန့ၢ်အီၤလံာ်လၢအကဘၣ်စံၣ်လီၤနီၤ, eviction မ့ၢ်နီၤ, eviction န့ၣ် ဒ်သိးနဟ့ၣ်ဟံၣ်လဲသ့ၣ်မတၤသ့ၣ် မ့ၢ်တန့ၢ်န့ၣ်နီၤ ပှၤနီၣ်စံၣ်လီၤနၤမ့ၢ်နီၤ, အဃိသတးန့ၣ် ယနၢ်ပၢၢ်လၢသုကထံၣ်တၢ်ကစီၣ်စ့ၢ်ကီးလီၤနီၤ, ဒီးယတသ့ၣ်ညါအီၤဘၣ်နီၤ, ယတသ့ၣ်ညါအီၤဒီးအတၢ်ဆၢကျဲသ့ၣ်တသ့ၣ်ညါဘၣ် နာ်က့သ့ၣ် ဒီပုၢ်ဝဲၢ်တဂၤ text ယၤ message နီၤ, အဝဲတတဲအမံၤအသၣ်ဘၣ်နီၤ, အဃိသတးန့ၣ် သုမ့ၢ် text ယၤ message သ့ၣ်မတၤသ့ၣ် introduce လီၤသုသးမ့ၢ်နီၤ, မ့တမ့ၢ်တသ့ၣ်ညါမတၤကတိၤတၢ်ဒီးယၤလဲၣ်နီၤ, တယၤတဘၣ်ဘၣ်မ့ၢ်နီၤ, အဃိသတးန့ၣ် တဲဝဲဒၣ်လၢအဝဲန့ၣ် မတၤဒ်လဲၣ် KOA ဧါနီၤ, အိၣ်ဖှိၣ်လၢကမၤစၢၤဝဲသ့ၣ်နီၤ, အဃိသတးန့ၣ် သုမ့ၢ်အိၣ်ဘၣ်ဖုးလၢ Utah နီၤ, သုမ့ၢ်အိၣ်ဘၣ်ဖုးလၢ Utah န့ၣ်နီၤ, သုမ့ၢ်သ့ၣ်ညါဘၣ်ဖုးအဝဲသ့ၣ်န့ၣ်နီၤ, ယူာ်ဃီၤသုစုတၢ်မၤစၢၤနီၤ, ဒီးတၢ်မၤစၢၤန့ၣ် နမၤစၢၤဒၣ်သ့အကလုာ်ကလုာ်နီၤ, အဝဲန့ၣ် လၢတၢ်ချုးကံနိသးဒ်အဆၢကတီၢ်န့ၣ်နီၤ, နလဲၤတီထီၣ်ဝဲဒၣ်တၢ်မၤစၢၤလၢပဒိၣ်လၢ cash assistance သ့ၣ်မတၤသ့ၣ်န့ၣ်နီၤ, emergency assistance သ့ၣ်အိၣ်နီၤ, အဃိသတးန့ၣ် သုမ့ၢ်အိၣ်ဘၣ်ဖုးလၢတၢ်လီၢ်ဖဲန့ၣ်နီၤ, ယူာ်ဃီၤသုစုဒီးကျဲးစၢးမၤစၢၤအီၤလၢကျဲတဘိဘိမ့ၢ်နီၤ, ဒီးယဆၢမုၢ်လၢ်လၢအဝဲသ့ၣ်ကန့ၢ်ဘၣ်တၢ်မၤစၢၤနီၤ, ဒီးအဲၣ်ဒိးဟ့ၣ်ပလီၢ်စ့ၢ်ကီးဝဲဒၣ်သုနီၤ, အဒိမ့ၢ်နီၤ သု သုလီၤဝဲဒၣ်ဟံးလဲဃီလဲမ့ၢ်တန့ၢ်သ့ၣ်မ့ၢ်နီၤ, သုမ့ၢ်ဆိကမိၣ်လၢအဝဲန့ၣ် သုလီၤဟံးလဲဃီလဲမ့ၢ်တန့ၢ်ဘၣ်န့ၣ် သုကဘၣ်ဆဲးကျၢဆိဝဲဒၣ် landlord မ့ၢ်နီၤ, ဒ်သိးသု apartment ကစၢ် သုဟံၣ်ကစၢ်နီၤ, ဆဲးကျၢဆိမ့ၢ်နီၤ, တဘၣ်အိၣ်ခိးတုၤလၢပှၤဟဲကျးလီၤန့ၢ်နၤလံာ်သ့ၣ်မတၤသ့ၣ်တဂ့ၤ. ဘၣ်မနုၤဃိလဲၣ် ခဲအံၤန့ၣ် ကဲဒၣ်တၢ်ကီတၢ်ခဲဆၢကတီၢ်ဒီး ဘၣ်သ့ၣ်သ့ၣ် အဝဲသ့ၣ် လၢထံကီၢ်တၢ်သိၣ်တၢ်သီတၢ်ဘျၢအဖီခိၣ်ဒီး ကနၢ်ပၢၢ်နၤသ့ ကပျဲပူနၤသ့ကအိၣ်မ့တမ့ၢ်ဘၣ်ဒီးနီၤ, နဃုတၢ်မၤစၢၤအဂၤသ့နီၤ. ပအိၣ်လၢအဝဲန့ၣ် ထံကီၢ်ဝဲအံၤန့ၣ်နီၤ, တၢ်မၤစၢၤလၢပဒိၣ်ပာ်လီၤဝဲန့ၣ်အိၣ်နီၤ, လၢဟ့ၣ်မၤစၢၤဒၣ်စ့သ့ၣ်မတၤသ့ၣ်ဂ့ၤအိၣ်နီၤ, ဒီးလီၤဆီဒၣ်တၢ်လၢတၢ်မၤစၢၤလၢပှၤဟ့ၣ်မၤစၢၤလၢဟံးလဲဃီလဲအဂီၢ်န့ၣ်နီၤ, ပာ်ဝဲဒၣ် 5 နံၣ်အဂီၢ်မ့ၢ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်နဟဲတုၤန့ၣ် နတသူလၢာ်ဒ်တၢ်ဒူၣ်န့ၣ်ဘၣ်, တၢ်မၤစၢၤလၢနကြၢးန့ၢ်ဘၣ်. အဃိသတးန့ၣ်မ့ၢ်နီၤ, တၢ်ကီတၢ်ခဲမ့ၢ်အိၣ်န့ၣ်နီၤ, တဘၣ်အိၣ်ခိးတုၤဝဲဒၣ်လၢအဝဲန့ၣ် ပှၤသးပှၢ်တဲတလၢ လၢညါပထီၣ်ကၠိန့ၣ်ယါ ပမ့ၢ်ဘၣ်ဒိးစဲးန့ၣ် ပဖးလံာ်တမုာ်ဘၣ်နီၤ, တၢ်ဒိးစဲးကဘၣ်ခဲမုၢ်ဆ့ၣ်လီၤန့ၣ်န့ၣ်နီၤ, ပဖးလဲၤကိးနီၤ, ဒီးတအိၣ်တ့ၢ်လၢခိၣ်နူာ်ဘၣ် ပသရၣ်တဲတလဲၤဒီး အ့ၣ်ဘူးလီၤလဲၤမးဃုတၢ်ဟးလီၢ်နီၤ. အဃိသတးန့ၣ် တဘၣ်အိၣ်ခိးတုၤလၢသုအ့ၣ်ဘူးလီၤလဲၤမးဃုတၢ်ဟးလီၢ်တဂ့ၤမ့ၢ်နီၤ. အဃိသတးန့ၣ် ပထံၣ်ဘၣ်ဒီပုၢ်ဝဲၢ်တဒူၣ်န့ၣ်ဒီး ပသးတမုာ်ဘၣ်နီၤ. အဃိသတးန့ၣ် ဆၢမုၢ်လၢ်လၢအဝဲသ့ၣ်ကဒိးန့ၢ်ဘၣ်တၢ်မၤစၢၤနီၤ, ဒီးသုမ့ၢ်အိၣ်ဘၣ်ဖုလၢအဝဲသ့ၣ်အသိအကျါမ့ၢ်ဂ့ၤနီၤ, ယူာ်ဃီၤစ့ၢ်ကီးသုစုတၢ်မၤစၢၤန့ၣ်တက့ၢ်နီၤ, ပကြၢးမၤစၢၤလိာ်သးကဒဲကဒဲမ့ၢ်နီၤ. ဒီးခဲအံၤန့ၣ် ယက break မ့ၢ်နီၤ, ဘျီန့ၣ်န့ၣ် ပကလဲၤဝဲဒၣ် တၢ်ကစီၣ်ဆူညါတခါလၢ အဘၣ်ဃးဝဲဒၣ်လၢ ကီၢ်ခိၣ် Donald Trump ဒီး Joe Biden အတၢ်အိၣ်သးဘၣ်ဃးဝဲဒၣ်လၢအဝဲန့ၣ် ပှၤသူဖံဖိအဟ့ၣ်တၢ်ဖးတဖၣ်အဖီခိၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်ဃုထၢအီၤဒ်ဘူးထီၣ်လံ. သုမ့ၢ်တကဲဝဲဒၣ်ပှၤအမဲရကၤဖိနာ်က့နီၤ, သုမ့ၢ်ကဲပှၤကညီလၢအိၣ်လၢထံဂုၤကီၢ်ဂၤနာ်က့နီၤ, သုမ့ၢ်ဒိကနၣ်န့ၣ် မ့ၢ်တၢ်ဂ့ၤဘၣ်မနုၤဃိလဲၣ် ကီၢ်အမဲရကၤဝဲန့ၣ် မ့ၢ်ထံကီၢ်တဘ့ၣ်လၢအတၢ်စိတၢ်ကမီၤန့ၣ်မ့ၢ်နီၤ, ဘၣ်ထွဲဒၣ်ဒီးထံကီၢ်အဂၤလၢဟီၣ်ခိၣ်ဒီဘ့ၣ်မ့ၢ်နီၤ, သက်ရောက်မှုအိၣ်မ့ၢ်နီၤ, သက်ရောက် အဝဲသ့ၣ်မၤဝဲဒၣ်တၢ်ဆၢတဲာ်န့ၣ်နီၤ, သက်ရောက်ဝဲဒၣ်နီၤ, ဘၣ်ထွဲဝဲဒၣ် ဘၣ်ဒံးဘၣ်ဒါဝဲဒၣ်ထံဂုၤကီၢ်ဂၤလၢဟီၣ်ခိၣ်ဒီဘ့ၣ်နီၤ. အဃိသတးန့ၣ်နီၤ အိၣ်ခိးဒိကနၣ်ဘၣ်တက့ၢ်နီၤ. ဒီးသုမ့ၢ်ကဲပှၤကွၢ် channel အဆိကတၢၢ်န့ၣ် တဘၣ်သးပ့ၤနီၣ် subscribe တဂ့ၤနီၤ. ယစံးဘျုးဘၣ်သုဒိၣ်မး တနံၤညါအံၤန့ၣ် သုကွၢ် subscriber န့ၣ်နီၤ ထီၣ်ဘးဝဲဒၣ်လၢ 9107 မုၢ်ကၢၢ်လံနီၤ. အဃိသတးန့ၣ် ပတဲဝဲဒၣ်လၢတနံၤညါအံၤ တချုးကတၢၢ် ပကမၤပှဲၤ 1 လါန့ၣ် ဆိကမိၣ်န့ၣ် အိၣ်တ့ၢ်လီၤ 800 ဘျဲၣ်လီၤမ့ၢ်နီၤ. အဃိသတးန့ၣ်နီၤ ပကစဲအဝဲန့ၣ် သုမ့ၢ်ကွၢ်ဆိကတၢၢ်န့ၣ်နီၤ သးပ့ၤနီၣ် subscribe ဟ့ၣ်ယၤ thumbs up ဒီးကွဲးလီၤ comment န့ၣ်တက့ၢ်. ဒီးယက break ချ့ချ့ဖိမ့ၢ်ဝံၤန့ၣ်နီၤ ယက live ကဒီးတၢ်ကစီၣ်ဆူညါတခါန့ၣ်လီၤနီၤ.